နၤလၢအဂ့ၤ တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တံၤသကိးသ့ၣ်, တနၤညါအံၤဟံးန့ၢ်ကဒီးဝဲဒၣ်တၢ်ကစီၣ်လၢ KIC အတၢ်ကစီၣ်တခါ, အနီၢ်ကီၢ်တၢ်ကစီၣ်တခါအံၤန့ၣ် အခီၣ်ထံးခီၣ်ဘိန့ၣ် အဝဲဟဲလၢကွဲၤကလုာ် ဟဲလၢကွဲၤကလုာ်ဖိးလီၤဃာ်ဝဲဒၣ် ဘၣ်ဆၣ်သနာ်က့ဒီး ကွဲၤကလုာ်ဒုးအဝဲ အတၢ်ကစီၣ်န့ၣ် ဒ်သိးဒီးပသ့ၣ်ညါအသိး ကွဲးလီၤဝဲဒၣ်တထီဘၣ်, တထီဘၣ် ဘၣ်ဆၣ်သနာ်က့ လဲၤနုာ်လီၤဖးကွၢ်အတၢ်န့ၣ် ဘၣ်ဂ့ၤဘၣ်ကျိၤ, ဖုၣ်ဖုၣ်ကိာ်ဖိနာ်က့လၢပဖးဒီးပနၢ်ပၢၢ်အီၤသ့လီၤ. ဘၣ်ဆၣ်သနာ်က့ဒီး မ့မ့ၢ်လၢ KIC ကွဲးဝဲဒၣ်ခီန့ၣ် အတၢ်ထီထီၣ်ဖးဒိၣ်ညါ, တမံၤကတလါအံၤခီန့ၣ်ဒီး ယဟံးန့ၢ်ဝဲဒၣ် လၢ KIC ဘၣ်ဃးဒီးတၢ်ကစီၣ်တခါအံၤန့ၣ်လီၤ. တၢ်ကစီၣ်တခါအံၤန့ၣ် KIC ကွဲးဝဲဒၣ် တၢ်ပၢဆှၢသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲ ဟးလံၣ်ကွံာ် ပယီၤသုးကလၢၤ, ဟးလံၣ်ကွံာ် ပယီၤသုးကလၢၤ တဲဝဲဒၣ်, ပှၤဒၣ် သုးကလၢၤဖျၢၣ်တဲညီလိၤ ကိးတလိၤဝဲထးခိၣ်ဘၣ်ဃး, တမံၤကတလါဂ့ၤဒီး တၢ်ထီၣ်မၤန့ၢ်ကွံာ်ဝဲဒၣ်လံ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤ လါအ့ဖြ့ၣ် 27 သီ 2025 န့ၣ်လီၤ. တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ခိၣ်တီဖးလးတဲဝဲဒၣ် KNU ကညီဒီကလုာ်စၢဖှိၣ်ကရၢသုးက့လွံၢ် ဒဝဲၤကီၢ်ရ့ၣ် တနီသရံၣ်ကီၢ်ဆၣ် တၢ်ပၢဟီၣ်ကဝီၤ မီၣ်မ့ၡီ ဒဝဲၤဝ့ၢ်တကူၣ်ကျဲတၢ်လီၢ်အပူၤ ဟးလံၣ်ကွံာ် ပယီၤသုးကလၢၤအံၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးတၢ်ပၢဆှၢသုးပာ်ဖှိၣ်ထီၣ်မၤန့ၢ်ကွံာ်ဝဲ ဖဲမဟါလါအ့ဖြ့ၣ် 26 သီ ဟါခီအနံၤအပူၤန့ၣ် ဟီၣ်ကဝီၤပှၤဘၣ်မူဘၣ်ဒါတဖၣ်စံးဝဲဒၣ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ကဒီးဝဲဒၣ်တၢ်သးခု လၢအဝဲဒၣ်ပပှၤကညီဒီတကလုာ်သ့ၣ်တဖၣ်အဂီၢ်တဘျီကဒီး အဝဲအံၤမ့ၢ်ကဒီးဝဲဒၣ် သုးက့လွံၢ် အစိအကမီၤ ပာ်ဖျါထီၣ်ဝဲဒၣ်တၢ်သူၣ်ဒူသးဒူ တဘျီကဒီးလၢအသုးဝဲသ့ၣ်တဖၣ်မၤန့ၢ်ကဒီးဝဲ ပယီၤသုးကလၢၤတဖျၢၣ်လံ. အဃိန့ၣ်ဒီးပထံၣ်ဘၣ်လၢတခီညါသုးက့လွံၢ် အသုးဝဲသ့ၣ်တဖၣ်အတၢ်ဟူးတၢ်ဂဲၤန့ၣ် ဒုးဒုးကိးဖိလီၤ. တမံခ့မံတပ့ၤဘၣ် အသုးဝဲသ့ၣ်တဖၣ်မၤန့ၢ်ဝဲဒၣ် တဖျၢၣ်ကဒီးလံ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်ဟးလံၣ်ကွံာ် ပယီၤသုးကလၢၤလၢအိၣ်ဝဲဖဲ မီၣ်မ့ၡီ သဝီဟီၣ်ကဝီၤအပူၤန့ၣ် သုးဟံးန့ၢ်တၢ်စိတၢ်ကမီၤလီၢ်ခံ မ့ၢ်ဝဲသုးကလၢၤတဖျၢၣ် လၢမၤအၢမၤသီဝဲကမျၢၢ်ဒူသဝီလီၢ်ကဝီၤဖိတဖၣ်, ဒီးသုးကလၢၤအံၤ အပူၤကွံာ် တၢ်ပၢဆှၢသုးပာ်ဖှိၣ်ထီၣ်ဝဲအိၣ်တဘျုးဘျီလံဘၣ်ဆၣ် တဘျီအံၤ မၤန့ၢ်ကွံာ်ဝဲလံအဂ့ၢ် ဟီၣ်ကဝီၤပှၤဘၣ်မူဘၣ်ဒါတဂၤစံးဝဲဒၣ်ဒ်အံၤန့ၣ်လီၤ. ပှၤလၢအပာ်ဖျါထီၣ်တၢ်တဂၤန့ၣ် တဲဝဲဒၣ် သုးကလၢၤတဖျၢၣ်အံၤ ပပှၤလဲၤတရီးဝဲဒၣ်တဘျုးဘျီညါလံ မၤဝဲဒၣ်တန့ၢ်ဘၣ်. ဘၣ်ဆၣ်သနာ်က့ မ့မ့ၢ်တၢ်တဘျီညါဒုးဖျိးကွံာ်လံ တဲဝဲ ပကလဲၤကနၣ်ပၠးကွၢ်လၢအဝဲဒၣ် ပာ်ဖျါထီၣ်ဝဲတဲဝဲဒၣ်ကကါအံၤ သုးကလၢၤဝဲအံၤ အပူၤကွံာ် တၢ်ပၢဆှၢသုးပာ်ဖှိၣ်လဲၤထီၣ်မၤဝဲတဘျုးဘျီလံတန့ၢ်ဘၣ်, ဒီးပှၤဟ့ၣ်အဝဲသ့ၣ်တၢ်ကစီၣ်အဃိ ဖီၣ်ဒိသံသမံသမိးဝဲကမျၢၢ်လီၢ်ကဝီၤဖိတဖၣ် အါတလၢတုၤလၢဒူသဝီဖိတဖၣ်တူၢ်တပှဲၤအဃိန့ၣ် ဘၣ်ဃ့ၢ်ထီၣ်အိၣ်ဝဲဒီဒူၣ်ဒီထၢလီၤ. လၢသုးကလၢၤဝဲအံၤအဃိ ကမျၢၢ်ဘၣ်ဟ့ၣ်လီၤသးအိၣ်ဒီဒူၣ်လံလီၤ. အဃိန့ၣ် ခဲအံၤ တၢ်ပၢဆှၢသုးပာ်ဖှိၣ်မၤန့ၢ်ကွံာ်ဝဲလံ အဂ့ၢ်စံးဘၣ် KIC ကညီတၢ်ကစီၣ်န့ၣ်လီၤ. တၢ်သုးကလၢၤတဖျၢၣ်အံၤ အခီပညီကဲထီၣ်တၢ်နီၤတၢ်ဘျးဖးဒိၣ်ညါ, ကဲထီၣ်တၢ်နီၤတၢ်ဘျးလၢပှၤဒူဖိပှၤသဝီဖိက့ၤ, တၢ်ကစီၣ်န့ၣ်ပာ်ဝဲတဲဝဲဒၣ်လၢပှၤမ့ၢ်ဟ့ၣ်ခူသူၣ်ဘၣ်ဖုးတၢ်ကစီၣ်လၢ ပပှၤသ့ၣ်တဖၣ်အိၣ်အါပှၢ်ပယီၤမ့ၢ်သ့ၣ်ညါန့ၣ်ဘၣ်လဲၣ်, ဒိသံမၤသံမၤဒၢၣ်မၤလီၤဝဲဒၣ်မ့ၢ်တဲဝဲ အဃိသတးဒီးန့ၣ်ဒီး လၢသုးကလၢၤတဖျၢၣ်အဃိန့ၣ် ပှၤလၢအပာ်ဖျါထီၣ်တၢ်တဂၤတဲဝဲဒၣ် ပှၤသဝီဖိသ့ၣ်တဖၣ်န့ၣ်ဒီး ဘၣ်သံဒီဒူၣ်လံ. အဃိန့ၣ်ဒီး ပှၤမၤဘူးက့ၤဝဲဒၣ်တဘူၣ်လၢၤဘၣ်. ဘၣ်ဆၣ်သနာ်က့ဒီးသဝီညါအံၤ သုးပာ်ဖှိၣ်လဲၤထီၣ်မၤန့ၢ်ကွံာ်ဝဲဒၣ်န့ၣ် ပှၤယဆိကမိၣ်သးပှၤသဝီဖိလၢအိၣ်ဖဲန့ၣ်သ့ၣ်တဖၣ် ကသူၣ်ခုသးခုဖးဒိၣ်ညါန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ ဟးလံၣ်ကွံာ်ပယီၤသုးကလၢၤအံၤ ပယီၤသုးအဂံၢ်ဘါကအိၣ် 30 ဂၤဃၣ်ဃၣ်, ဒီးတၢ်ထီၣ်န့ၢ်ကွံာ်သုးကလၢၤပူၤတၢ်ပၢဆှၢ ပာ်ဖှိၣ်တကပၤန့ၣ် အန့ၢ်ဝဲပယီၤစုကဝဲၤကျိအါန့ၢ် 18 ခိၣ်အိၣ်ဝဲ, ဒီးဖီၣ်ဝဲပယီၤသုး 15 ဂၤ အိၣ်ဝဲအဂ့ၢ် သ့ၣ်ညါဘၣ်ဒ်ကွဲၤကလုာ်တၢ်ရၤလီၤအသိးန့ၣ်လီၤ. တၢ်စုကဝဲၤအါန့ၢ် 18 ခိၣ်, ဒီးဖီၣ်မူဒံးဝဲဒၣ် ပယီၤသုးန့ၣ်ချုးဝဲဒၣ် 15 ဂၤ, ဒီးသုးကလၢၤတဖျၢၣ်အံၤန့ၣ် ဘၣ်တၢ်တယာ်ဝဲပယီၤသုးန့ၣ် ကအိၣ်အဂၤ 30 ဃၣ်ဃၣ်န့ၣ်လီၤ. ဒီး 18 ဂၤ 15 ဂၤလၢဘၣ်တၢ်ဖီၣ်ချုးအီၤန့ၣ်ဒုး ယတဲတဘၣ်ဘၣ်, တနီၤနီၤန့ၣ်ဒုးဘၣ်ဒီးကဘၣ်ဒိဘၣ်ထံးနးတချုး, အဃိသတးဒီးန့ၣ်ဒီး ဘၣ်တဘၣ်ကသံခဲလၢာ်လံ ပတဲတသ့ဘၣ်. ဒီးမ့ၢ်ဘၣ်ဒိဘၣ်ထံးဒုးသံကွံာ်ဒၣ်ဝဲခီ ဘၣ်မတၤဒုးလဲၣ်, ဘီကၢ်လၢကစၢ်က့ၤ, ယဆိကမိၣ်သးဘီလၢအဝဲဒၣ် တတူၢ်ဘၣ်တၢ်နးတၢ်ဖှီၣ်ဘၣ် ကကန့ၣ်မး, အီၣ်ဘၣ်လီၤဝဲန့ၣ်, အဃိသတးဒီးန့ၣ်ဒီး တၢ်ကစီၣ်န့ၣ် ဒ်သိးယတဲန့ၣ်လီၤ. အခီၣ်ထံးခီၣ်ဘိန့ၣ် ဟဲဒၣ်ဝဲဒၣ်လၢ ကွဲးကလုၢ် ကူးကွၢ်တုၤလၢအဖျိးခဲလၢာ်ဒ်နၤ, မၤတံာ်တာ်ကွၢ်တၢ်ဂ့ၤမ့ၢ်တဲလီၤတၢ်ကစီၣ်န့ၣ်လီၤ. ဝံၤဘျီန့ၣ် တၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါ ကကအံၤ တဲဝဲဒၣ်တကတီၢ်ဃီ သုးကလၢၤအံၤ ဘၣ်တၢ်ထီၣ်ဒုးမၤန့ၢ်ကွံာ်ဝဲ လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA သုးရ့ၣ် 12 သုးဒ့ယဲၢ်, အဝဲန့ၣ်ဒုး ယဆိကမိၣ်သးကမ့ၢ်ပှၤတီခိၣ်ရိၣ်မဲလီၤတၢ်တဒူၣ်အံၤ, သုးရ့ၣ် 12 သုးဒ့ယဲၢ်, ဝံၤဘျီန့ၣ် ဆူမဲာ်ညါတဒူၣ်န့ၣ် ကိးဝဲဒၣ်ဒဝဲၢ်ကမျၢၢ်တၢ်ထူၣ်ဖျဲးကရၢ TPLF, ဝံၤဘျီန့ၣ် ဒဝဲၢ်ကလုာ်ဒူၣ်တၢ်ထူၣ်ဖျဲးသုးမုၢ်ဒိၣ် DNLA, ဝံၤဘျီဆူမဲာ်ညါတဒူၣ်န့ၣ် ယ့ၤဖၠူၣ်တၢ်ဒီသဒၢကမျၢၢ်သုးတဖၣ်အဂ့ၢ် ကွဲးကလုၢ်ပာ်ဖျါစ့ၢ်ကီးဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်ပှၤလၢ ပၣ်ဃုာ်ပၣ်ဂီၢ်လၢတၢ်မၤနၢၤတဘျီညါအံၤ, ဒီးပစံးဘျုးစံးဖှိၣ်ဘၣ်သုဝဲသ့ၣ်တဖၣ်ဒိၣ်မး လၢအိၣ်ဒီးတၢ်သူၣ်တဖျၢၣ်ဃီ တၢ်သးတဖျၢၣ်ဃီ လၢတၢ်ဖံးသကိးမၤသကိး, အဃိသတးဒီးတၢ်ဖံးတၢ်မၤတဘျီအံၤ ကဲထီၣ်ပာ်ထီဝဲဒၣ် တုၤလၢပအိၣ်ဒီးတၢ်မၤနၢၤတစုန့ၣ်လီၤ. လၢအကတၢၢ်န့ၣ် ကွဲးက့ၤဝဲဒၣ်တဲဝဲဒၣ်ဒ်န့ၣ်အသိး ဘျံးတဝဲၢ်ကီၢ်ရ့ၣ် ဟီၣ်ကဝီၤပူၤ သုးကီၣ်ကးအံၤ ဒ်သိး ဒိၣ်စိဝဲကန့ၢ်အဂီၢ် မူတီၤကီၢ်ဆၢဆူတနီသရံၣ်ကျဲ မုၢ်ဒီတဘိအပူၤ မၤဝဲတၢ်ထီၣ်ဒုးစးထီၣ်လၢလါ December အခါလံၤလံၤအိၣ်ဝဲ အဖီခိၣ် တၢ်ဒုးကဲထီၣ်ဝဲတုၤလၢအခဲအံၤအဖၢမုၢ်အသိး ကၠီၣ်မဲ တီၤဒီးဝ့ၢ်မတၤလဲၣ်, ဝ့ၢ်မတၤ တကပၤစ့ၢ်ကီး တၢ်ခးလိာ်သးကဲထီၣ်ဝဲဒၣ်အိၣ်ဝဲအဖၢမုၢ်အဂ့ၢ်သ့ၣ်ညါဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးဃာ်ဝဲဒၣ်တုၤဖဲန့ၣ်လီၤ. အဃိသတးဒီးဒ်သိးတၢ်ကစီၣ်ပာ်ဖျါဝဲဒၣ်လၢအကတၢၢ်အသိးလီၤ. တၢ်လီၢ်အါပူၤအါတီၤဒံး လၢသုးက့လွံၢ်ဟီၣ်ကဝီၤန့ၣ် တၢ်ဒုးတၢ်ယၤအိၣ်ဒံးဒၣ်တၢ်လီၢ် အဃိသတးဒီးန့ၣ်ဒီး ပတၢ်မၤဒ်တဝံၤဒံးဘၣ် တဲညီလိၤလိၤ, ပဘၣ်ဟ့ၣ်ဂံၢ်ဟ့ၣ်ဘါလိာ်ပသးလီၤ. မ်ပကဃူပကဖိးဒ်အံၤ တုၤလၢပတၢ်မၤနၢၤဝံၤကွံာ်ဝဲဒၣ်လၢဟီၣ်ကဝီၤဖဲန့ၣ်တစုတက့ၢ်. တၢ်လၢယဘၣ်ယိၣ်အဒိၣ်ကတၢၢ်န့ၣ် ယဘၣ်ယိၣ်လၢတၢ်လီၤမုၢ်လီၤဖး တၢ်နူပၢၢ်နၢ်ပၢၢ်လိာ်သးတအိၣ်ဘၣ်, ကကဲထီၣ်ကဒီး တၢ်ဖုၣ်ထီလီၤလီၢ် တုၤမ့ၢ်လၢနဖုၣ်ထီလီၤလီၢ်လီၤ နမၤတၢ်တသ့ဘၣ်. တဂၤလၢအိၣ်လၢအကျဲ တဂၤလၢအိၣ်လၢအလီၢ် ကကဲန့ၣ်မ့ၢ်နမၤနၢၤတၢ်တသ့ဘၣ်. တၢ်နအိၣ်စှၤပာ်စၢၤလံဒီး နလီၤဖးတဘျီ နလီၤစှၤရုရု အဃိသတးဒီးန့ၣ်ဒီး တၢ်ထိၣ်ဃူထိၣ်ဖိးလိာ်သးမ့ၢ်အိၣ်ဒ်န့ၣ် ပကနၣ်ဒီးပသးမုာ်ဒိၣ်မးလီၤ. အဃိသတးန့ၣ်ဒီး ပဆၢမုၢ်လၢ် လၢတၢ်အိၣ်ဃူအိၣ်ဖိးဒ်အံၤန့ၣ် ကအိၣ်ဝဲဒၣ်တုၤလၢပတၢ်မၤနၢၤ တုၤလၢပတၢ်လၢတၢ်ပှဲၤကဲထီၣ်ပာ်ထီၣ်တစုန့ၣ်တက့ၢ်. အဝဲန့ၣ်ဒီးမ့ၢ်ဝဲဒၣ်ပတၢ်မုၢ်လၢ် ယဆိကမိၣ်သးကညီဒီကလုာ် ပမုၢ်လၢ်သကိးဒ်န့ၣ်စ့ၢ်ကီးန့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကစီၣ်လၢ KIC ကွဲးလီၤဃာ်ဝဲဒၣ်တၢ်ဟူးတၢ်ဂဲၤဘၣ်ဃးလၢ သုးက့လွံၢ်တကပၤန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.